လၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး ဟီၣ်ခိၣ်ဒီဘ့ၣ်ညါ, စးထီၣ်လၢခိၣ်နၢ်မိၢ်ပၢ်ဖံဖု သရၣ်သမါတံၤသကိးဒီးဖိဒိၣ်ကၢ်လံ, ယိဝဲဒၣ်ဒီးတၢ်ကစီၣ်တခါနီၤ ဘၣ်တၢ်ကွဲးလီၤလၢ ข่าวสดออนไลน์ ဝဲဒၣ်တၢ်ဂ့ၢ်တၢ်ကျိၤတခါအံၤ ဘၣ်ဃးဝဲဒၣ်တၢ်ကဲထီၣ်သးသတူၢ်ကလာ် ပကိးမးလၢ accident တၢ်နၢ်ပၢၢ်ကမၣ်မး, တၢ်နၢ်ပၢၢ်ကမၣ်, ဒီးတၢ်ကစီၣ်ခိၣ်တီန့ၣ် စံးဝဲဒၣ် ဆိကမိၣ်ဝဲဒၣ်လၢတၢ်မံၤလၢ် ဆၣ်ဖိကီၢ်ဖိအမံၤ, ဒီးပှၤခးတၢ်ဖိတဂၤန့ၣ် ဆဲထီၣ်အကျိဒီး ခွဲးဝဲအမဲာ်ခွဲးထဲတထံၣ်ဒီး အတံၤသကိးတဂၤန့ၣ် လီၤဃံၤသံဝဲဒၣ်န့ၣ်လီၤ. တၢ်မၤသးဒ်အံၤန့ၣ် ကဲထီၣ်ဝဲသး တၢ်လီၢ်အါတီၤ လၢတၢ်ခးအီၣ်ဆဲးအီၣ်လီၢ်, လီၤဆီဒၣ်တၢ်လၢပှၤဆဲးအီၣ်ခးအီၣ်တၢ်အလီၢ်သ့ၣ်တဖၣ်, လၢယဒူသဝီလၢအပူၤကွံာ် clip လၢယတဲအိၣ်စ့ၢ်ကီး, တၢ်ခးကမၣ်ဘၣ်လီၤသးဒီးဒူသဝီလၢကပိာ်ကပၤအိၣ်စ့ၢ်ကီး လဲၤခီဒုးလဲၤတပူၤဃီလီၤနၤ. ဘၣ်ဆၣ်သနာ်က့နီၤ ပှၢ်တနီၤနီၤ က့တနီၤနီၤန့ၣ် ပကတဲမးလၢ ပှၢ်ဒိၣ်ပှၢ်ယီၤန့ၣ် အိၣ်ဒီးအကစူၤ အိၣ်ဒီးအကစၢ်နီၤ, ပှၤလၢအကၠိတနၢၤဘၣ်သ့ၣ်တဖၣ်မ့ၢ်ဂ့ၤဒီး ပှၤလၢ ပကတဲမး ကတိၤတၢ်မ့ၢ်သီၣ်မ့ၢ်တလိၤတဃီၤဘၣ်သ့ၣ်တဖၣ်မ့ၢ်ဂ့ၤနီၤ, လၢဃုာ်ဒီးတၢ်စူၢ်တၢ်နာ်လၢပှၤမံၤပှၤပှၢ်တဲဝဲ မ့ၢ်တဲဘၣ်ပှၤလၢပှၢ်တဘ့ၣ်န့ၣ် အိၣ်ဒီး တၢ်လီၤဆူၣ်လီၤန့ၣ် လဲၤဘၣ်ပလီၢ်သး တဲနၤစိၤတၢ်တဘူၣ်ဘၣ်. တၢ်တခါအံၤန့ၣ် ပှၤလဲၤခးအီၣ်တၢ်ဖိတဒူၣ်နီၤ, အဝဲဒၣ်န့ၣ်လၢ ကီၢ်ကၠီၣ်တဲၣ်အပူၤက့လီၤနီၤ, ဒီး ပကလဲၤကွၢ်ကွၢ်လၢအဂ့ၢ်အကျိၤတစဲးဖိနီၤ, တဲဝဲဒၣ် ပှၤခးတၢ်ဖိတဒူၣ် လၢ ပှၢ်တဘ့ၣ်ကိးဝဲဒၣ်ဖူလူၤဧါ, ဒီးအဝဲလ့ဝဲတၢ်မံၤန့ၣ် ထံၣ်ဝဲတၢ်ကပီၤတမျၢ်ကလးကဲၤဂီၤအဝါသ့ၣ်ညါဘၣ် ဆိကမိၣ်ဝဲလၢ ဆၣ်ဖိကီၢ်ဖိဒီး တီထီၣ်ဝဲအဘီကၢ်လၢအဆၣ်ချံတဖျၢၣ်ဒူၣ်န့ၣ် ကၠီၣ်တဲၣ်ကိးဝဲပၢလူၢ်စီနီၤ ခးတထံၣ်လီၤ. အတံၤသကိးသံတထံၣ်ဃီတဲတၢ်တချုးနီတထံၣ်ဘၣ်. အါတက့ၢ်လၢကစၢၢ်ကျါကလိကျါပှၤဆဲးအီၣ်ခးအီၣ်တၢ်ဒီး အါတက့ၢ်ပှၤကဲးဝဲအဘီကၢ်လၢတထံၣ်ဘီလီၤတဒူၣ်န့ၣ် ဘၣ်ခါ Steven ဒူၣ်န့ၣ်နီၤ, အဝဲဒၣ်န့ၣ် ပှၤပာ်ဝဲဒၣ်လၢအဘျၢလဲၤတၢ်ယံၤန့ၣ်မ့ၢ်နီၤ. ဒီးတၢ်ဂ့ၢ်န့ၣ် ကဲထီၣ်ဝဲအသးဖဲ 8 သီဖဲမဟါတနံၤအံၤလီၤ. 2024 လါ November န့ၣ် ပှၤတဂၤအမံၤဝဲလၢ အတ်ထဖိၣ် ကရၢၣ်ဆၣ် အတ်ထဖိၣ် ကရၢၣ်ဆၣ် တဂၤန့ၣ် ဘၣ်ဃးလၢ อธิบดีกรมอุทยานแห่งชาติ สัตว์ป่าและพันธุ์พืช တဲဝဲဒၣ် အဝဲတၢ်ဂ့ၢ်လဲၤဖးထီဒီပုၢ်ဝဲၢ် တုၤထီၣ်လၢကီၢ်ဆၣ် ဝံသးစူၤ International Park အပဒိၣ်ဖးဒိၣ် တၢ်ဂ့ၢ်န့ၣ်တုၤလၢအအိၣ်, အပှၤတဂၤအံၤန့ၣ် အတၢ်ကမၣ်ခဲကီး ကတဲပၠး အတၢ်ကမၣ်အိၣ်ဝဲပှဲၤထံၣ်လဲၣ်နီၤ, ဘၣ်ဆၣ်တကွဲးဝဲတၢ်ကမၣ်ဘၣ်, တၢ်လၢပသ့ၣ်ညါန့ၣ် တၢ်ကမၣ်ကကဲထီၣ်ဝဲသးလၢအဖီခိၣ်, ဘၣ်မတၤဒ်လဲၣ် အဝဲလဲၤဆဲးအီၣ်ခးအီၣ်ဝဲဒၣ်န့ၣ် တၢ်လီၢ်လၢပှၤကဟုကယာ်ဃာ် ဆၣ်ဖိကီၢ်ဖိလီၢ်, ခးတန့ၢ်ဘၣ် လဲၤဃုအီၣ်ဃုအီၣ်တန့ၢ်ဘၣ် လဲၤကျီသ့ၣ်ကူသ့ၣ်မၤသ့ၣ်တန့ၢ်ဘၣ်, တၢ်လီၢ်န့ၣ် အဝဲဒၣ်လဲၤဝဲဒၣ်န့ၣ်လီၤ. အဝဲဒၣ် ပှၢ်ဖးဒိၣ် International Park အပဒိၣ်ဖးဒိၣ်တဂၤအံၤတဲဝဲဒၣ်နီၤ, ပာ်ဖျါထီၣ်ဝဲဒၣ် ပှၤအမံၤလၢ ဝၣ်ထၢၣ် စံမၤစံတဂၤန့ၣ် အဝဲဒၣ်မ့ၢ်စ့ၢ်ကီးဝဲဒၣ် International Park လၢတၢ်လီၢ်ဖဲဖူလူၤဧါ, ဖူလူၤဧါတဂၤန့ၣ် အဝဲတီၣ်ထီၣ်ဝဲဒၣ်လၢသးအိၣ်တၢ်ဂ့ၢ်တၢ်ကျိၤန့ၣ်နီၤ, တဲဝဲဒၣ်အိၣ်ဝဲဖဲကီၢ်ဆၣ်န့ၣ် วังสะพุง จังหวัดเลย တၢ်လၢ เลย န့ၣ် အိၣ်ဒီးပှၤကညီက့ၤနၤ จังหวัดเลย န့ၣ် ကဘၣ် ကမ့ၢ်သ့ၣ်သ့ၣ်ပှၤကညီဖိဧါ ပှၤဆဲးအီၣ်ခးအီၣ်တၢ်ယါန့ၣ်ဒုး မုၢ်တပၣ်န့ၣ်ဒုး တၢ်တကွဲးဖျါဝဲဒၣ်လၢအကဲကလုာ်မတဂၤလဲၣ်ဒုးတတဲဘၣ်. တဲဝဲဒၣ်လၢပှၢ်တဘ့ၣ်န့ၣ် ယီၤဒိၣ်မး လဲၢ်ဒိၣ်မးဒီးအိၣ်ဒီးစ့ၢ်ကီးဒီးဆၣ်ဖိကီၢ်ဖိလၢ အဒူအဃိၤဒ်သိးလၢဘီၣ်သိၣ်တၢ်သူသ့ၣ်တဖၣ် ပှၤလၢအခီၣ်က့ခီၣ်ပှၢ်လၢအမ့ၢ်သ့ၣ်ပှၢ်တဖၣ်န့ၣ်မးန့ၣ် အဝဲသ့ၣ်လဲၤကြီဝဲဒၣ်ထဲတဂၤန့ၣ် ဟးကြီဝဲတဘူၣ်ဘၣ်. ကဘၣ်ပာ်ဒီးတၢ်စုတၢ်ကဝဲၤ, အဝဲကဟုကယာ်ဝဲလီၤ ဘၣ်ဆၣ်သနာ်က့ လဲၤကြီဝဲတဘူၣ်က့ဘၣ်. ခီဖျိလၢတၢ်ဂ့ၢ်န့ၣ် ကဲထီၣ်သးဒီး အဝဲမၤတဘၣ်ဘၣ်ဒီး ကဘၣ်တၢၢ်ဝဲဒၣ်လၢအဘူးအတံၢ်သုးညိနီၤ. ပကလဲၤကွၢ်တၢ်ကစီၣ်တဲဝဲဒၣ်ဆူအမဲာ်ညါကလဲၣ်, အဝဲန့ၣ်ဖဲ သ့ၣ်ပှၢ်ခိၣ်ဖဲတၢ်လီၢ်ဖဲန့ၣ် သ့ၣ်ညါဝဲဒီးတီၣ်ထီၣ်ထံဃီလၢပဒိၣ်ဖးဒိၣ်လၢထးဒီး အဝဲန့ၣ်တၢ်ကမၣ်ဒုး အိၣ်လၢထီပူၤဒုး ပှဲၤနံၣ်လဲၣ်ဒုးသ့ၣ်ညါဘၣ်, ဘၣ်တူၢ်ဝဲတၢ်ကမၣ်တဘျုးမံၤ တဲဝဲဖဲလါနိၣ်ဝ့ဘၢၣ်ထီၣ် 7 သီဖဲအပူၤကွံာ်န့ၣ်နီၤ ဒိးန့ၢ်တၢ် phone ဒီးတၢ်တၢၣ်တခါ ပှၤသံအိၣ်ဝဲဒၣ်တဂၤ အမံၤဝဲဒၣ်လၢ ဘူၣ် ကီကလံၣ် အနံၣ်အိၣ်ဝဲ 64 နံၣ်နီၤ, အဝဲဘၣ်တၢ်ခးသံအီၤလၢဘီးကါပျီထီ တဲဝဲဒၣ်နီၤ. ဒီးပှၤလၢအခးသံတၢ်န့ၣ် အမံၤဝဲဒၣ်လၢ ဝံ ဖးဒံမံ, အဝဲဒၣ်ယိၤလဲၤလဲၣ်လီၤ ပှၤတဒူၣ်အံၤနီၤ ပှၤကညီ ပာ်ယၤသ့ၣ်ညါဘၣ်. အဝဲဒၣ်မ့ၢ်ပှၤဒီတံၤဒီသကိးလၢ အိၣ်ဘၣ်သကိးလၢဒူသဝီတဖျၢၣ်ဃီလီၤနီၤ တဲဝဲဒၣ်ဒ်န့ၣ်နီၤ. မ့မ့ၢ်လၢ နၢ်အခဖိတဂၤန့ၣ် အဝဲမ့ၢ်ဝဲဒၣ် ပတဲဒ်လဲၣ်နီၤ အခဖိန့ၣ် အမ့ၢ်ဝဲဒၣ်ပှၤတံၤသကိးတဂၤနီၤ လၢပှၤအကျါ လၢလဲၤဘၣ်သကိးအကျါ အလဲၤဝဲခဲလၢာ်ခဲဆ့န့ၣ်သၢဂၤနီၤ ဝဲဟးထီၣ်ဝဲဒၣ်လၢသဝီန့ၣ် ကိးဝဲဒၣ် ขอนแก่น နီၤ တမ့ၢ်လၢ တၢ်လီၢ် ขอนแก่น ဘၣ်နီၤ. ဟးထီၣ်ဝဲဒၣ်လၢသဝီ ขอนแก่น ဒီးကရူၢ်န့ၣ် เขาหลวง ကီၢ်ဆၣ်န့ၣ် วังสะพุง ကီၢ်ရ့ၣ်န့ၣ် เลย နီၤ တၢ်လၢ จังหวัดเลย န့ၣ် ဖဲအံၤန့ၣ် ကီၢ်ကၠီၣ်တဲၣ်ပူၤန့ၣ် International Park အိၣ်ကီၢ်ရ့ၣ်ကိးဘ့ၣ်ဒဲးဃၣ်ဃၣ်နီၤ. အဝဲလဲၤနုာ်ဃီၤဝဲဒၣ်လၢတဲဝဲဒၣ်နီၤ เข้าไปในเขตรักษาพันธุ์สัตว์ป่า ภูหลวง ในเวลาประมาณ 11.00 น. 11.00 น. နီၤ အဝဲဒၣ်တဲဝဲဒၣ်တၢ်လဲၤနုာ်ဃီၤဝဲဒၣ်လၢတၢ်လီၢ်တၢ်ကျဲလၢပှၤကဟုကယာ်က့ၤဆၣ်ဖိကီၢ်ဖိနီၤ ခီဖျိတပျဲခးအီၣ်ဘၣ်အလီၢ်န့ၣ် လၢတၢ်ဆၢကတီၢ်န့ၣ် 11 နၣ်ရံၣ်နီၤ ဒီးလဲၤတုၤဝဲလၢတၢ်လီၢ်တၢ်ကျဲ လၢကိးဝဲဒၣ်ပှၢ်ကဒီးတဘ့ၣ်ယဲ နာ်က့တၢ်လီၢ်တပူၤဃီလီၤ. ပှၢ်ကဒီးတဘ့ၣ်န့ၣ် ကိးဝဲဒၣ်လၢ ป่าเก้าเลี้ยว နီၤ အဝဲဒၣ်ပှၢ်တဘ့ၣ်တဘ့ၣ်န့ၣ် ဒ်သိးလၢပဟံၣ်န့ၣ် ပကိးလၢထံကီၢ်ပှၢ် ပကိးလၢဝ့ၢ်လီၤသံးပှၢ် ပကိးလၢပီ တၢ်ဒ်လဲၣ် ပီခူၣ်ပှၢ်ဒ်သိးလၢ ကနၢခိၣ်တပၤ မဲာ်လွံၢ်ပှၢ် ပှၢ်တဘ့ၣ်တဘ့ၣ်န့ၣ် အိၣ်စ့ၢ်ကီးဒီးအမံၤ တဲဝဲဒၣ် လဲၤဝဲတုၤဖဲန့ၣ်တဝံၤန့ၣ် ပှၤအမံၤလၢစီၤဝံတဂၤန့ၣ် အဝဲဟးဖးဝဲဒၣ်ဒီးအတံၤသကိးသ့ၣ်တဖၣ်နီၤ အဝဲလဲၤဃုအီၣ်ဝဲတၢ်ဒိးတၢ်လၣ်တၢ်လၢအိၣ်လၢပှၢ်ပူၤသ့ၣ်တဖၣ်နီၤ ဝဲန့ၣ်မုၢ်နၤလီၤ လၢကဟးက့ၤအီၣ်မ့ၤအီထံအသုးနီၤ ဝံသးစူၤနီၤ တမုၢ်တဟါဒံးဘၣ် ဖဲအလဲၤဝဲခါန့ၣ် ဒီးအဝဲဟးက့ၤကဒါက့ၤဝဲဒၣ်လၢအတၢ် အစခါလၢကထံၣ်ဖှိၣ်လိာ်သးအလီၢ်န့ၣ် တၢ်ဆၢကတီၢ်န့ၣ် ထဲ 8 နၣ်ရံၣ်လီၤ. အခီပညီလဲၤဝဲဒၣ်စးထီၣ်ဟးဝဲ 11 နၣ်ရံၣ် လဲၤတုၤဝဲဒုးမုၢ်ဃ့ၢ်လီၤပှဲၤနၣ်ရံၣ်လဲၣ်ဒုး တၢ်တကွဲးဝဲဘၣ် ဘၣ်ဆၣ်သနာ်က့ ဖဲဝဲဒၣ် အဝဲ ဟးဃုအီၣ်ဃးအီၣ်တၢ်ဒိးတၢ်လၣ်လၢကဟးက့ၤအီၣ်ဒီးမ့ၤဒီးထံ ဖဲလၢတချုးဟးလ့အီၣ်တၢ်မံၤလၢ်ဒံးဘၣ်န့ၣ် ဟးက့ၤဝဲဒၣ်န့ၣ်ဖဲ 8 နၣ်ရံၣ်ဖဲ 8 နၣ်ရံၣ်ဒုးပတလ့တၢ်ဒံးဘၣ် ကဒၣ်ယၢၢ်နီၤ ဘၣ်ဖဲပကတီၤထီၣ်သး ဒီးတံၤသကိးကျါတဂၤအမံၤလၢအကဖိန့ၣ်နီၤ တဲဝဲဒၣ်နီၤ သးက့ၤဘူၣ်ထီၣ်ဘူၣ်ထီၣ်ဝဲဒၣ်လၢတၢ်လီၢ်လၢ ပကတိၤလိာ်သးအလီၢ်န့ၣ် သးလ့ဒီးတၢ်မံယါနီၤ တၢ်မံလၢခိၣ်န့ၣ် သးဒီၣ်ဃီၤဝဲ သးကွၢ်ဝဲဒၣ် ကအံၤတထံၣ် ကအံၤတထံၣ် ကအံၤထံၣ်နီၤ ဒီးလဲၤထံၣ်ဒီးတၢ်မဲာ်ချံတခါကပိာ်ထီၣ်ဝဲမျးကလးတဂၤန့ၣ် မ့ၢ်ဝဲဒၣ်ပှၤလၢအသံတဂၤအမဲာ်ချံလီၤ. ဒီးသးထံၣ်လၢတၢ်ကပိာ်ထီၣ်မျးကလးဒီး သးဆိကမိၣ်ဝဲဒၣ်လၢ တၢ်မံၤလၢ်ဆၣ်ဖိကီၢ်ဖိအမဲာ်ချံ, အဃိသတးန့ၣ် စီၤဝံန့ၣ် တအိၣ်ခိး အဝဲဒၣ်တၢ်ဆၢကတီၢ်ဘၣ်, တၢ်လၢပှၤခးအီၣ်တၢ်ဖိန့ၣ် နသ့ၣ်ညါတၢ်လီၤ, လၢထံၣ်တၢ်န့ၣ်ကရီဒီးခးလီၤနီၤ, အဝဲကရီထီထီၣ်ဝဲ ထံးထီၣ်ဝဲဘီးကၢ်အခံလၢအဖံဘၣ်တဘျီဃီဒီး ဆဲထီၣ်ဝဲဒီး ခွဲးဝဲဒၣ်တထံၣ်ဃီန့ၣ်လီၤနီၤ. ဒီးအတံၤသကိးန့ၣ် လီၤဃံၤသံဝဲဒၣ်တထံၣ်ဃီနီၤ. ဒီးပကတဲမးဒ်အံၤနီၤ, တၢ်မဲာ်ချံကပီၤန့ၣ် ပဆိကမိၣ်သးလၢဆၣ်ဖိကီၢ်ဖိလၢအဟးဃုအီၣ်တၢ်လၢပှၢ်ပူၤဒူၣ်န့ၣ် အမဲာ်ချံကပီၤ, ပှၤကညီနာ်က့တနီၤနီၤမဲာ်ချံကပီၤက့ၤ ဒီပုၢ်ဝဲၢ် တကးကွၢ်နၤဘၣ်နီၤ, ယတံၤသကိးတဂၤဃီလၢ ပှၤခးသံအီၤ အတကိးခးသံဘၣ်အီၤဒီး အတကိးစံၣ်ဖျိးတဂၤန့ၣ် အဝဲန့ၣ်အမဲာ်ချံကပီၤစ့ၢ်ကီး တၢ်ယဃုအီၣ်ဘၣ်တၢ်ဒီးယသ့ၣ်ညါ, နကွၢ်ပှၤကညီလၢအမဲာ်ချံဘီကလုာ်ဘီကလုာ် အပှၢ်ဖိန့ၣ် ဘီဒီးအပှၢ်ဝါခဲလၢာ်ခဲဆ့န့ၣ် ဘီငီကလါဒူၣ်န့ၣ် မုၢ်နၤခီန့ၣ် အကပီၤဒ်သိးဆၣ်ဖိကီၢ်ဖိမဲာ်ချံ, အဝဲန့ၣ်တၢ်လၢယပလၢၢ်ဘၣ်ဒီးတၢ်လဲၤခီဖျိမး, ဒီးယတဲအီၤဒ်ဒီး မဲာ်ချံကပီၤတၢ်ခါ ကွၢ်လီၤဂာ်လၢထိးမံၤမဲာ်ချံ, ကဲန့ၣ် နအိၣ်ကၠီၤစုၤကွၢ်လၢန့ၣ် ယအိၣ်လၢန့ၣ် ယကလ့ပျးဝဲထံၣ် ယဝံၣ်ဃီၤတၢ်မံဒီး ကပီၤနီၢ်ကီၢ်နီၤ, ပှၤလၢတကပီၤဘၣ်တကပီၤဘၣ်လီၤ. အါတက့ၢ်လၢတကပီၤဘၣ်ပှၤကညီအမဲာ်ချံန့ၣ် ဘၣ်မတၤဒ်လဲၣ်, အဝဲတထံၣ်တၢ်လၢမုၢ်နၤခီဘၣ် မ့ၢ်တပာ်တၢ်မံဘၣ်န့ၣ်, မ့မ့ၢ်ဆၣ်ဖိကီၢ်ဖိအမဲာ်ချံန့ၣ် ခီဖျိလၢအကပီၤအဃိသတးန့ၣ် အဝဲမဲာ်ချံန့ၣ် မၤတၢ်လၢမုၢ်နၤခီအဃိသတးဒီး ဘၣ်ဒီးတၢ်မံဒီး အဝဲကပြုၢ်ဘၣ်ဝဲနတၢ်မံန့ၣ်လီၤ. ဒီးလၢတၢ်ကစီၣ်ဆူမဲာ်ညါ ကွဲးကဒီးဝဲဒၣ်န့ၣ် စးထီၣ်လၢထံၣ်ဝဲဒၣ်အတံၤသကိးသံတဘျီဃီန့ၣ် တံၤသကိးတဂၤလၢအိၣ်ခိးတၢ်လၢစခါန့ၣ်အိၣ်တဂၤ, ဒီးဆၢထၢၣ်အိၣ်ဘူးဒီးအီၤန့ၣ် တဲဝဲဒၣ်သံလံနီၤ, တၢ်ပှၤသၢဂၤဒီးလဲၤတၢ် ဒီးတမ့ၢ်လၢအဲၣ်ဒိးခးဘၣ်တၢ်န့ၣ် တဘျီဃီန့ၣ် အဝဲမၤဝဲတဘၣ်လၢၤဒီး ဆဲးဝဲ phone န့ၣ် ဘၣ်ဒီး phone စးယါအိၣ်က့ၤ ဆဲးဝဲ phone လၢအဘူးတံၢ်ကုၢ်ညိအိၣ်, တဟးက့ၤဝဲဒံးဘၣ်နီၤ, အိၣ်ဝဲဒၣ်လၢပှၢ်ပူၤသၢဂၤန့ၣ် ဒီးပှၤအတကိးလၢအသံတဂၤန့ၣ် ဆဲးဝဲ phone ဒီး အဘူးအတံၢ်သုၣ်ညိသ့ၣ်တဖၣ်ဆဲးကျိးဝဲ ပှၤခိၣ်ပှၤနၢ်သ့ၣ်ပှၢ်အခိၣ်, ဒီးတၢ်ဂ့ၢ်ဝဲထီၣ်တုၤဝဲဒၣ်လၢပဒိၣ်ဖးဒိၣ်လၢသ့ၣ်ပှၢ်အခိၣ်လၢတၢ်ဖီခိၣ်, တတုၤဖဲ သ့ၣ်ပှၢ်အခိၣ်ဖဲ International Park အခိၣ်ဘၣ်, ထီၣ်တုၤလၢတၢ်ဖီခိၣ် အဃိသတးန့ၣ် တုၤမ့ၢ်လၢသ့ၣ်ပှၢ်ကလဲၤနုာ်လီၤမၤစၢၤက့ၤအီၤလၢမုၢ်နၤခီန့ၣ် လဲၤဝဲမးတဘူၣ်ဘၣ်, တဲဝဲဒၣ်ပှၢ်ယီၤဒိၣ်မး ဒီးဆၣ်ဖိကီၢ်ဖိန့ၣ် အိၣ်မးကလုာ်ကလုာ်အဃိသတးန့ၣ် ကမ့ၢ်ဝဲဒၣ်တၢ်လီၤပျံၤလၢပဝဲဒၣ်သ့ၣ်တဖၣ်အဂီၢ်လၢကလဲၤဟံးန့ၢ်က့ၤပှၤအကၠိၣ်တကျီၢ်န့ၣ် ဒီးပကဘၣ်အိၣ်ခိးလၢမုၢ်ဝါထီၣ်မးပကလဲၤ, အဝဲန့ၣ်တၢ်ကစီၣ်ကွဲးဝဲတုၤန့ၣ်လီၤ. ကဲ လဲၤကွၢ်ကွၢ်လၢအတၢ်ကမၣ် နာ်က့တၢ်ကစီၣ်တကွဲးဘၣ်နီၤ, ကပဲာ်ထံနီၤဖးကွၢ်လၢအတၢ်ကမၣ်တစဲးဖိ, စံ မ့မ့ၢ်လၢအတၢ်ကမၣ်လၢပှၤကတၢၢ်အီၤန့ၣ် สำคัญผิด สำคัญผิด ทำให้ผู้อื่นถึงแก่ความตาย ยิงผู้อื่น โดยสำคัญผิด အခီပညီန့ၣ် ဆိကမိၣ်ကမၣ်အဃိဒီးခးသံဘၣ်ပှၤ တမ့ၢ်လၢအိၣ်ဒီးတၢ်တိာ်ပာ်လိၤလိၤလၢကခးသံဝဲဒၣ်ပှၤတဂၤန့ၣ်ဘၣ်. တၢ်ကမၣ်န့ၣ်လီၤဆီဝဲဒၣ် ခံထံၣ်တထံၣ်န့ၣ် ประมาท တၢ်လၢ ประมาท န့ၣ် ကရီကဒါတကွၢ်ထံကွၢ်ဆးဘၣ်, တၢ်ခံထံၣ်န့ၣ် ประมาท ဒီး สำคัญผิด တထံၣ်, အတၢ်ကမၣ်ဒိၣ်နီၢ်မ့ၢ် ဆံးနီၢ်မ့ၢ် พยายามฆ่า พยายามฆ่า နီၤ ကျဲးစၢးမၤသံ ကတီၤသးမၤသံ အိၣ်တဘျုးကျိၤညါ, สำคัญผิด ဒုးကကိညါဝဲတစဲး မ့ၢ်အိၣ်လၢထီပူၤဒီးပှဲၤနံၣ်လၢ မ့ၢ်အၢၣ်လီၤအီလီၤတၢ်ကမၣ်ဒုး အဝဲဒၣ်န့ၣ် ဆူၣ်ဆူၣ် အနံၣ် 10 10 ဘျဲၣ်ထဲန့ၣ် တၢ်ခံခါန့ၣ် အတၢ်ကမၣ်ခံခါန့ၣ် လၢတၢ်လီၤပျံၤအဒိၣ်ကတၢၢ်တခါန့ၣ် ဒီပုၢ်ဝဲၢ် လုၢ်သ့ၣ်ခါပတာ်ဝဲသ့ၣ်ပှၢ်အတၢ်သိၣ်တၢ်သီလၢတၢ်ကတီၤဃာ်ဆၣ်ဖိကီၢ်ဖိအလီၢ်, အဝဲနုာ်လီၤခးဝဲ အဝဲန့ၣ်လီၤ တၢ်ကမၣ်လၢအကဒိၣ်နီၢ်မ့ၢ်အတၢ်ခံထံၣ်န့ၣ်, ဒီးဆိကမိၣ်သးဒုး တမံၤဂ့ၤတမံၤဂ့ၤ, မ့မ့ၢ်လၢဘၣ်တၢ် သူၣ်ကညီၤသးကညီၤဒီးအၢၣ်လီၤတၢ်ကမၣ် လီၤတံၢ်လီၤဆဲးဒီး လူၤတၢ်ဂ့ၢ်တၢ်ကျိၤဒီး ဆိကမိၣ်သးကအနံၣ် 20 နီၤ, ပာ်လီၤဝဲအနံၣ် 20, တၢ်အၢၣ်လီၤဝဲယခးဒီး ယဆိကမိၣ်လၢဆၣ်ဖိကီၢ်ဖိ ယခး ယသကိး ဒီးယဟဲဟးအီၣ်ကျိဖဲအံၤ, မ့ၢ်ယအၢၣ်လီၤ ယဟဲဃုခးအီၣ်တၢ် ဘၣ်ဆၣ်တန့ၢ်အီၣ်တၢ်နီတမံၤဘၣ်. တချုးလၢန့ၢ်အီၣ်တၢ်နီတမံၤဘၣ်န့ၣ် ခးသံဘၣ်ယသကိး အဝဲဒၣ်န့ၣ် တၢ်ကမၣ်စ့ၢ်ကီးလၢသ့ၣ်ပှၢ်အတၢ်တၢၢ်န့ၣ် စံၣ်ညီၣ်ကွီၢ်ကစီးန့ၢ်အီၤတဝၢ်, အဒိမ့ၢ်ဘၣ်အိၣ်ဝဲ 15 နံၣ်န့ၣ် ကစီးတဝၢ်, အဝဲတခါန့ၣ် မ့မ့ၢ်ဘၣ်အိၣ်ဝဲနံၣ် 20 န့ၣ်တဝၢ်, ဒီးအိၣ်မူဝဲဒၣ်လၢထီပူၤ, တၢ်အိၣ်မူမ့ၢ်ဂ့ၤ နၢ်မ့ၢ်လိၤဒီး တၢ်သးကညီၤတနံၣ်တဘျီန့ၣ် မ့ၢ်လီၤဘၣ်အီၤဒီး ယဆိကမိၣ်သးဖဲအနံၣ် 10 ဘျဲၣ် ကဘၣ်အိၣ်က့ၤဝဲ အဝဲဒၣ်န့ၣ် မ့ၢ်တၢ်လၢအကဲထီၣ်သးပှၤကိးဝဲတၢ်ပျိး, တၢ်ပျိးပှၤကညီ, ပမ့ၢ်ကိးလၢပျိးတခါန့ၣ် ဒုးလၢယိၤကျိာ်တအိၣ်ဘၣ်, တၢ်ပျိးပှၤကညီ ပကတဲမးလၢဆိကမိၣ်ကမၣ်လီၤ, สำคัญผิด န့ၣ်လီၤနီၤ, က့ၤဒိၣ်ပှၢ်ဒိၣ်တနီၤနီၤန့ၣ် တၢ်ပျိးပှၤအိၣ် ဒီးယသကိးလၢပထီၣ်ဘၣ်တကိး အိၣ်ဘှံးနံၤတၢ်မၤလိဘၣ်တကိးခံဂၤ အဒီတံၤဒီသကိး အဝဲဒၣ်အိၣ်သဝီကၠီစုဒီးယၤ, ပမ့ၢ်ဘၣ်လၢတၢ်ကိၢ်ခါတၢ်မၤလိ ပမၤလိဘၣ်တၢ်ဒ်သိးသိး, ဒီးအဝဲလဲၤဟးအီၣ်ကျိခံဂၤန့ၣ် တရီးထိၣ်ဂံၢ်ခိၣ်ယၤ ထိၣ်ဂံၢ်န့ၣ် ကိးကြံး အတံၤသကိးဂၤဒီးဃီဒီးထိၣ်ဂံၢ်က့ၤ ကိးဝဲဒ်သိးထိၣ်ဂံၢ်ကိးန့ၣ် ယဲယကိးပီၢ်ခံတဘၣ်ဘၣ်, အ့ဒီးအဝဲကွၢ်ဝဲဒီးထိၣ်ဂံၢ်ဖးဝးဒီတဘ့ၣ်ဒီးတၢ်အံၤ, တ့ဝဲဒၣ်လူၢ်ချံခံဖျၢၣ် လူၢ်ချံထးနီၢ်ဆိ, ဒီးတရံးဒုးပှဲၤဖျၢၣ်လၢသ့ၣ်ညါဘၣ်, ဒီးကွၢ်ဝဲဒၣ်အတကိးလဲၣ် တိခိၣ်န့ၣ် တၢ်လဲၤဃီၤန့ၣ်ထံၣ်ဝဲ လဲၤဃီၤ တလၢအမဲာ်ကွၢ်ဒီး တၢ်နၤခွါယၤခွါယၤ ကွၢ်လိာ်သးက့ၤအီၤ တဲလိာ်သးခီၣ်ထံးဘၣ်ဆၣ်သနာ်က့ ကွၢ်ဝဲအတကိးဂၤဆ့ၣ်နီၤဃီထိၣ်ဂံၤဒီး ကွၢ်ဝဲထိၣ်ဂံၤဖးဝးဒီတဘ့ၣ်ညါဒီး ဆဲထီၣ်ဝဲအပဲပျိန့ၣ်ဒီး ကျိပိၢ်ထီၣ်ဒီးတံၤသကိးဂၤဒီး ရံးကွံာ်ဝဲဒၣ်န့ၣ် အိၣ်အါဒိၣ်မး တၢ်ခးကမၣ်လိာ်သးဘျုးသ့ၣ်တဖၣ် အဃိသတးန့ၣ် မ့ၢ်ဝဲဒၣ်တၢ်ဟးဂူာ်ဟးဂီၤ ပကတဲဒ်လဲၣ် ပှၤတဂၤအံၤ ကဘၣ်ကွၢ် မ့ၢ်ကွၢ်ပှၤတဂၤအံၤ လၢခးဘၣ်တံၤသကိးဂၤန့ၣ် ကဘၣ်ကွၢ်ထွဲက့ၤဝဲအဟံၣ်ဖိဃီဖိ ဒီး ကကွၢ်ထွဲဒုးကွၢ်ထွဲလံလၢ ပၢၤကီၢ်ကအီၣ်လီၤကမၢ်လၢ စံၣ်ညီၣ်ကွီၢ်ဆၢတဲာ်လၢနကဘၣ်လီၤက့ၤ စံးအါစံးစံးပှၤခိၣ်ပှ့ၤ အဝဲဒၣ်လီၤဝဲအကျိၣ်မ့ၢ်တအိၣ်စ့မ့ၢ်တအိၣ်ဘၣ်ဒီး ကဘၣ်အိၣ်လီၤတူာ်ဝဲမး ခီပညီ ကဘၣ်အိၣ်လီၤတူာ်က့ၤဝဲဒီး ပှၤကဟံးန့ၢ်တၢ်ကမၣ်ဆံးအါ လီၤတဲာ်ဘၣ်တနံၤဆံးအါလဲၣ်လၢ ပှၤသံတဂၤဟံၣ်ဖိဃီဖိအဂီၢ် လၢအပုၢ်ဝဲၢ်သ့ၣ်တဖၣ်ဃ့က့ၤဝဲအခိၣ်ပှ့ၤ နီၢ်ကီၢ်ကၢ်ဒုး ယိၤမ့ၢ်ဂ့ၤ ပှၤကညီမ့ၢ်ဂ့ၤ တုၤလၢတၢ်ကဲထီၣ်သးကါအံၤဒုး တၢ်အီၣ်လီၤမၤဂီၤလိာ်သးဒုး အတအိၣ်ဘၣ်. အိၣ်လၢတၢ်အဲၣ်တၢ်ကွံတၢ်ဟ့ၣ်ဆၢက့ၤ မ့ၢ်အၢၣ်လီၤအီလီၤသးကါ မ့မ့ၢ်လၢစံၣ်ဖျိးဒ်သိးလၢ အခးသံဘၣ်ယသကိးတဂၤဒုး အဝဲန့ၣ်မ့ၢ်ဟးက့ၤတမ့ၢ်တၢ်ညီလၢအဂီၢ်ဘၣ်, လီၤမၢ်ဆူၣ်ဘၣ် တဟးက့ၤလၢၤဘၣ်. OK နီၤ ဒီပုၢ်ဝဲၢ်မ့ၢ်ဝဲဒၣ်ပှၤဒီတံၤဒီသကိးသၢဂၤနီၤ အတၢ်လဲၤဆဲးအီၣ်ခးအီၣ် လၢ International Park လၢယိၤကျါလၢ จังหวัดเลย နီၤ ယကွၢ်မဲာ်ကွၢ်နါဖျါမးဒုး လီၤဂာ်ထီၣ်ပှၤကညီကယီကယီတၢ် တၢ်လီၢ်ဖဲန့ၣ်ပှၤကညီအိၣ်နီၤ. အဃိန့ၣ်ဒ်သိးတဲန့ၣ် မ်ဆၢမုၢ်လၢ်လၢမ်သုတမ့ၢ်ဝဲပှၤကူပှၤကညီဂ့ၤ, ယိၤပှၤကညီတၢ်ခးအီၣ်တၢ်မုာ်တသီသီလီၤ. တၢ်ဒ်န့ၣ်သ့ၣ်တဖၣ်ကစီၤစုၤဝဲဒီး ပဒီပုၢ်ဒီဝဲၢ်ကညီဖိလၢအဆဲးအီၣ်ခးအီၣ်သ့ၣ်တဖၣ်, ဒီးဟးလၢက့ၤခိၣ်ပှၢ်လၢ်ကျါသ့ၣ်တဖၣ်, ထူဒိၣ်ယွၤတီတၢ်သူၣ်တၢ်ပှီၤအစိကမီၤ ကပၢၤဃာ် ကဟုဘံၣ်ကယာ်ဘၢ ကဟ့ၣ်ဒီပုၢ်ဝဲၢ်ကိးဂၤဒဲးလၢတၢ်ပ့ၢ်တၢ်ဆှါ ဒီးအိၣ်ဆူၣ်အိၣ်ချ့ပူၤဒုၣ်ပူၤဒါ, လဲၤထီၣ်လဲၤထီဆူတၢ်မၤနၢၤအဖီတၢၢ် ဆၢဂ့ၤသုလၢယသးဒီဖျၢၣ်ညါပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.